နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်လၢ Manager Online တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လၢ หนุ่มสุดทนฟ้องหย่า หลังแต่งงานมา 2 ปี โดนตัวที ภรรยาหนีไปอ้วก အဝဲန့ၣ်တၢ်ကစီၣ်အခိၣ်တီတဲဝဲဒၣ်လၢဝၤတဂၤတူၢ်ဝဲဒၣ်တကဲဘၣ်နၤ, ထီၣ်ပှၢ်ဒီးအမါ 2 နံၣ်လံ, ဝံၤဘျီန့ၣ်ဒီး အမါန့ၣ်ထိးဘၣ်ဝဲဒၣ်တကဲလဲၣ် တဲဝဲအတၢ်လဲၤစံၣ်ပှီၤဘၣ်မးလီၤ. အဃိသတးဒီးန့ၣ်ဒီး အဝဲတူၢ်ဝဲဒၣ်တကဲဘၣ်, လဲၤတၢၢ်ဝဲဒၣ်အမါလၢစံၣ်ညီၣ်ကွီၢ်ဒ်သိးဒီး တၢ်ကမၤလီၤဖးအီၤဒီးအမါန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 3 6 2026 ဖဲအပူၤကွံာ် 2 သီန့ၣ်လီၤ. ကဲ ဒီပုၢ်ဒီဝဲၢ် တၢ်ကစီၣ်တခါအံၤန့ၣ် အဝဲကွဲးဝဲဒၣ်ဆူမဲာ်ညါ တဲဝဲဒၣ်ပှၤလၢအတူၢ်ဘၣ်တၢ်တဂၤအံၤန့ၣ်ဒီး အမံၤဝဲဒၣ်လၢအခွၣ် အိၣ်ဝဲဒၣ်လၢ 福建 လၢတရူးကီၢ် အဝဲလဲၤဃ့ဝဲဒၣ်လံာ်လီၤဖး လၢ စံၣ်ညီၣ်ကွီၢ်အအိၣ်ဝံၤဘျီန့ၣ်ဒီး ဃ့ကဒါက့ၤဝဲဒၣ်ကျိၣ်စ့သ့ၣ်တဖၣ်, စ့လၢအဝဲဟ့ၣ်အမါမ့ၢ်ဂ့ၤ, စ့လၢအဒိးတ့ဒိးဖျီသးအဆၢကတီၢ်ခါမ့ၢ်ဂ့ၤ, ခဲလၢာ်န့ၣ်ဒီး လီၤလၢဝဲဒၣ်လၢတရူးစ့န့ၣ် 7 ကလီၢ် 2 ကလး, မ့မ့ၢ်လၢစ့ယိၤန့ၣ်ဒီး ခဲလၢာ်န့ၣ် ကဘၣ်ဝဲဒၣ် 3 ကကွဲၢ်ဒီး 6 ကလီၢ်, တဲဝဲဒၣ်တၢ်ဆၢကတီၢ် 2 နံၣ်အတီၢ်ပူၤန့ၣ်ဒီး လၢဖျီသးန့ၣ် ထိးဘၣ်အမါတကဲတန့ၢ်ဘၣ်တဲဝဲဒၣ်, ထဲဖိးဟုအမါတထံၣ်လဲၣ်တဲဝဲ, ဖိးဟုထီၣ်အမါတထံၣ်လီၤ အမါန့ၣ် တနီၤမးဃီလဲၣ်တဲဝဲဒၣ်, လၢပလီၢ်န့ၣ် စံၣ်လၢတၢ်ဟးလီၢ်ပူၤလဲၤဘှီးတၢၢ်ကွံာ်, အဝဲဒၣ် မ့ၢ်တၢၢ်ကွံာ်ထံသွါတပျၢ်ဃီလဲၣ်, အတၢ်န့ၣ်ပတီၢ်တုၤလၢဒ်ညါနၤ, အဃိသတးဒီးပှၤဘၣ်နၤဂ့ၤဘၣ်ယၤဂ့ၤ တၢ်ဝဲန့ၣ်လၢနတူၢ်တကဲဘၣ်မ့ၢ်အိၣ်ပှၤတဂၤ, တၢ်ပှၤဖျီသးဒီးတၢ်ပှၤတၢ်တိာ်ပာ်အိၣ်တခါလဲၣ် တအိၣ်တနၤန့ၣ်, နတၢ် 2 နံၣ်ဘျီဒီး နတတုၤဘၣ်ဒီးထံၣ်ဘျီဒီးကျိာ်ဝဲသ့ဧါ, အတၢ်န့ၣ်တမ့ၢ်ဒ်သိးလၢကီၤလၤသူအကစီၣ်လၢညါယတဲပၠးဂုာ်သုတဂၤဘၣ် ကီၤလၤသူလၢညါတဂၤန့ၣ် တၢ်တဂၤန့ၣ် တၢ်ပှၤခွါလီၤမုၢ်ဒီး ဘၣ်ဆၣ်လဲၤဘျၣ်ပဲဝဲအတၢ်တဘိန့ၣ် အတၢ်ပူၤလီၢ်တဘျါဒံးဘၣ်အဃိ ဝၤမၤဘူးတအဲၣ်ဘၣ် တၢ်တဂၤန့ၣ်, အအံၤတဂၤဒ်တၢ်ပိာ်မုၣ်လဲၣ်, အဝၤထိးဘူးတန့ၢ်ဘၣ်, န့ၣ်တဂၤန့ၣ်ဒီးအဝၤထိးဘူးတန့ၢ်က့ဘၣ် တၢ်ပူၤလီၢ်တဘျါဒံးဘၣ်န့ၣ် တၢ်ဆါ, အဃိသတးဒီးန့ၣ်ဒီး တကၠီၤမုၢ်ဂၤဝဲဒၣ်ဘၣ်, အအံၤတဂၤန့ၣ်ဒ်တၢ်ပိာ်မုၣ်လီၤ တၢ်မ့ၢ်တၢ်ဃီန့ၣ်ဒီး ဖျါလၢမ့ၢ်အတၢ်တအဲၣ်အီၤဘၣ်ခီ မ့ၢ်တၢ်သးဘၣ်အၢအီၤခီသ့ၣ်ညါဘၣ် တဲဝဲဒၣ်, ဟူးထီၣ်ဟူးထီၣ်န့ၣ်ဒီးတၢ်လဲၤဘူးအီၤမးမးလီၤ, ဒီးသးဘံလါတဘ့ၣ်ဒီး ဒိးသံအီၤလၢမုၢ်ကီၤလံၢ်တချုးဘၣ်, ယဲယီၤဖဲအံၤလဲၤလူၤ, ကဲ တၢ်ကစီၣ်ကွဲးဝဲဒၣ်ဆူမဲာ်ညါ, တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်တဲဝဲဒၣ်, ပှၤခံဂၤအံၤန့ၣ်ဒီး ဖျီဝဲဒၣ်သးန့ၣ်လၢ 2024 လါမ့ၤလံ တဲဝဲဒၣ်, အဃိသတးဒီးန့ၣ်ဒီး သ့ၣ်ညါလီၤသးဝံၤဘျီန့ၣ်ဒီး လါ September န့ၣ် အဝဲဖျီသးလီၤ, ဖျီသးလီၤ, အဃိသတးဒီးန့ၣ်ဒီး တဲဝဲဒၣ်ဖဲန့ၣ်န့ၣ် ပိာ်ခွါန့ၣ်ဒီး ဟ့ၣ်ဝဲဒၣ်ပိာ်မုၣ်စ့န့ၣ် လၢတရူးစ့န့ၣ် 2 ကလီၢ် 8 ကလး 8 မၢ, လၢစ့ယိၤန့ၣ် ကဘၣ်ဝဲဒၣ် 1 ကကွဲၢ် 4 ကလီၢ် 4 ကလး 4 မၢ, ဟ့ၣ်လီၤဝဲဒၣ်ဆူပှၤပိာ်မုၣ်အအိၣ်ဝံၤဘျီန့ၣ်ဒီး တၢ်တ့တၢ်ဖျီအဆၢကတီၢ်ခါ လၢဒံးကျိၣ်လၢယ့, ခဲလၢာ်န့ၣ်ဒီး ပာ်ဖှိၣ်ဝဲဒၣ် ဒီးဖျီသးယ့ ဒီးဟ့ၣ်ပိာ်မုၣ်စ့ယ့န့ၣ်ဒီး ခဲလၢာ် 7 ကလီၢ်ဒီး 2 ကလး လၢတရူးအစ့န့ၣ်လီၤ. အဃိန့ၣ်ဒီး တၢ်ကစီၣ်တဲဝဲဒၣ်လၢ တၢ်မုၢ်လၢ်ဒုးအိၣ်မး, တဲဝဲဒၣ်လၢဖျီသးဝံၤန့ၣ်ဒုး တၢ်ကဘၣ်ပြူထီၣ်မး, ဘၣ်ဆၣ်သနာ်က့ဒီး တဲဝဲဒၣ်ဒ်သိးလၢတိာ်ပာ်ဝဲအသိးန့ၣ် တၢ်တပြူထီၣ်နီတထံၣ်ဘၣ်န့ၣ် ဘၣ်ဒၣ်လီၤ. နဖီၣ်ဘူးတစဲးလဲၤစံၣ်ဘီ, ဖီၣ်ဘူးခံစဲးလဲၤစံၣ်ဘီ, အဃိသတးဒီးန့ၣ် တခါလီၤက့ၤ တဲဝဲဒၣ်တခီမ့ၢ်လၢဖျီသးဝံၤန့ၣ် အမါတဂၤန့ၣ်ဒီး ပလဲၤမၤဝဲဒၣ်တၢ်လၢတၢ်လီၢ်အဂၤန့ၣ် အိၣ်ကၠီကၠိဒၣ်ဝၤထီဘိ တဲဝဲဒၣ်. အဃိသတးဒီးန့ၣ်ဒီး အဝဲတဲဝဲဒၣ်လၢသးဘၣ်လဲၤမၤတၢ်, သးဘၣ်လဲၤမၤတၢ်ဝံၤလီၤန့ၣ် သးဘၣ်လဲၤငါဟံၣ်လၢဝ့ၢ်ပူၤ, တိၢ်လိာ်သးတနွံမးတဘျီလီၤ တဲဝဲဒၣ်ကန့ၣ်န့ၣ်, အဝံသးစူၤအမါန့ၣ်ကဟဲက့ၤတနွံမးတဘျီလီၤ. အဃိသတးဒီးန့ၣ်ဒီး ဟဲက့ၤတုၤလၢအဝၤအိၣ်န့ၣ် သမၢဝဲဒၣ်လၢကအိၣ်ဘူးအိၣ်တံၢ်လိာ်သးလၢအဝၤ တဲဝဲဒၣ်. မ့မ့ၢ်လီၢ်မံခိၣ်တၢ်ဂ့ၢ်ဒ်လိၣ်တဲလၢၤဘၣ် ပသမၢဖၢပံာ်လိာ်ဝဲဒၣ်ဒီး တမၤတအီၣ်ဝဲဒၣ်နီတစဲးဘၣ်ဃးလီၤ. နကပှ့ၤအီၤန့ၣ် တလိၣ်တဲဘၣ် တဲဝဲဒၣ် ထဲနလဲၤဖိးဟုထီၣ်တက့ၢ်လဲၣ်, အဝဲလဲၤစံၣ်ဘူးအီၤလၢတၢ်ဟးလီၢ်ပူၤသွါ တဲဝဲဒၣ်. အဝၤတဂၤတဲဝဲဒၣ်ကန့ၣ်မး လဲၤတဲပၠးဝဲဒၣ်လၢစံၣ်ညီၣ်ကွီၢ်န့ၣ်, ထဲနဖိးဟုအီၤမးတၢ် အဝဲလဲၤစံၣ်ဘူးအီၤလၢတၢ်ဟးလီၢ်ပူၤလံဒီး, အဃိသတးဒီး နမ့ၢ်ပှ့ၤဘၣ်ဖုးအီၤ နပှ့ၤတဝံၤဒံးဘၣ် ဘူးအီၤလီၤလူလီၤဘျၢၣ်လၢအသ့ၣ်ပှၤတဂၤ, နပှ့ၤခီခီဘူးအီၤခီခီဒီး အစံးပံးဝဲလဲၣ်, တၢ်မ့ၢ်န့ၣ် တၢ်အဲၣ်ဒိးကဘၣ်ကအုမး နဘၣ်နၤမုာ်တကဲး, နမၤမၤဘှီဘှီ နမၤမၤဘှီဘှီလီၤ ကျိးဘျုးအါပှၤတဂၤ, တလီၤဆီဒီး နမၤကဝီၤပှၤအ့ၣ်ဆါကီကီလၢ အဝဲန့ၣ် အဝဲန့ၣ် ဆွံကံၣ်ယံၤမး, ဆွံကံၣ်မးတၢ်လၢ အဝဲလီၢ်မံကဆူးလၢန့ၣ်န့ၣ် အဃိသတးဒီးန့ၣ်ဒီး အဝဲတၢ်ဂ့ၢ်တၢ်ကျိၤတခါန့ၣ် ကဲထီၣ်ပြဿနာဖးဒိၣ်ညါဒၣ် တၢ်ပိာ်ခွါတဂၤဃီန့ၣ်ဒီး အဝဲလဲၤတဲတၢ်ဒီး အမိၢ်အပၢ်ယဲၢ်, မ့ၢ်လဲၤကျဲးစၢးဝဲဒ်တဲနဖိမုၣ်တဂၤဒုးမ့ၢ်လၢၤဘၣ် မ့ၢ်အလံၤလါတလၢဃီဧါ, ဘၣ်ဆၣ်နာ်က့ဒီးလၢခံဘျီန့ၣ်ဒီး တဲဝဲဒၣ်လၢ တၢ်ကဲထီၣ်ပာ်ထီတအိၣ်ဘၣ် လၢခံဘျီ ခီဖျိလၢပှၤတဲကိးကပၤဒဲးမး မိၢ်ပၢ်တဲခံကပၤလၢ တဲတန့ၢ်ဘၣ်အဃိဒီး လၢခံဘျီဒီးပှၤ လဲၤဃ့လီၤဖးဝဲဒၣ်န့ၣ်လီၤ. မ့မ့ၢ်လၢပှၤပိာ်ခွါအပၢ်ဃီန့ၣ် ဖီၣ်ခီ ပိာ်မုၣ်အပၢ်, ပိာ်မုၣ်န့ၣ် အဝဲအမံၤလၢအါတံၢ် အပၢ်န့ၣ် အဝဲတဲဝဲဒၣ်ကကါအံၤ တဲဝဲသးဖိမုၣ်န့ၣ်ဒုး တမ့ၢ်လၢပှၤမၢဆူၣ်အီၤဖျီသးဘၣ် တဲဝဲဒၣ် လဲၤမၤကွၢ်တၢ်အိၣ်ဆူၣ်အိၣ်ချ့က့ၤ အတၢ်အိၣ်ဆူၣ်အိၣ်ချ့န့ၣ်ဒီး ယိယိလီၤ. အဃိသတးဒီးန့ၣ်ဒီး တမ့ၢ်လၢအတဘၣ်သးသူၣ်ထီၣ်ဟံၣ်ဖိဃီဖိဘၣ် တမ့ၢ်ဘၣ် အဘၣ်သးသူၣ်ထီၣ်ဝဲ แต่ขาดประสบการณ์ในการบริหารจัดการเรื่องความสัมพันธ์ ဘၣ်ဆၣ်နာ်က့ဒီး တဲဝဲဒၣ်လၢတၢ်ရ့လိာ်မုာ်လိာ်သး အပတီၢ်န့ၣ်ဒုးဘၣ်ဒီး တဲဝဲသးဖိမုၣ်န့ၣ် အတၢ်လဲၤခီဖျိတအိၣ်ဘၣ် ဝံၤဘျီန့ၣ်ဒီး အဝဲအိၣ်ဒီးတၢ်ဆိကမိၣ်အါ လၢသးတကပၤ အဃိသတးဒီးန့ၣ်ဒီး ဖဲဖျီသးဝံၤန့ၣ် တဲဝဲဒၣ် အတၢ်န့ၣ်နးလီၤ မ့မ့ၢ်လၢ အဝဲဒၣ်အကျိၣ်ဖိစ့ဖိ လၢပိာ်ခွါဃ့က့ၤန့ၣ်ဒီး တဲဝဲဒၣ်မၤတဘၣ်ဘၣ် တသ့ဖဲသ့ဒီး သးဟ့ၣ်က့ၤပိာ်ခွါတနီၤက့ၤ တဲဝဲဒၣ် မ့မ့ၢ်လၢအဂုၤအဂၤသ့ၣ်တဖၣ်န့ၣ်ဒီး ပှၤပိာ်ခွါန့ၣ် သးကစၢ်ကလီက့ၤဝဲဒၣ် တဲဝဲဒၣ်ကကါန့ၣ်မး အဃိသတးဒီးန့ၣ်ဒီး လၢကမ့ၢ်ကဃ့က့ၤခဲလၢာ်န့ၣ်ဒုး တကြၢးဒုးတကြၢးတဝၢ်က့ၤဘၣ် ပိာ်မုၣ်အပၢ် တဲဖျါထီၣ်ဝဲဒၣ်ကကါန့ၣ် ဝံၤဘျီန့ၣ်ဒီး လၢခံဘျီန့ၣ် တၢ်ကစီၣ်တဲဝဲဒၣ်လၢ အဝဲဒၣ်ပိာ်မုၣ်န့ၣ်ဒုး တၢ်က sign လီၤန့ၢ်အီၤလၢလံာ်လီၤဖးအပူၤကစီဒီ ဘၣ်ဆၣ်နာ်က့ဒီးန့ၣ်ဒီး တဲဝဲဒၣ် ကတိၤလိာ်သးဘၣ်ဃးဒီးကျိၣ်စ့လၢကဘၣ်ဟ့ၣ်က့ၤဝဲဒၣ် အဂ့ၢ်အကျိၤန့ၣ် တဘၣ်ဂီၢ်ဒံးဘၣ် အဃိသတးဒီးန့ၣ်ဒီး အဝၤန့ၣ်ဘၣ်လဲၤတၢၢ်ဝဲဒၣ်န့ၣ်လီၤ. ခီပညီတဲလိာ်သး မ့ၢ်နက စိာ်န့ၢ်ယၤန့ၢ်ဆံးအါလဲၣ် နကဟ့ၣ်ကဒါက့ၤပိာ်ခွါန့ၢ်ဆံးအါလဲၣ် ကကါန့ၣ်မး အဃိသတးဒီးန့ၣ်ဒီး အဝဲ တဲလိာ်သးနၢ်တပၢၢ်လိာ်သးဘၣ်အဃိန့ၣ်ဒီး ဘၣ်လဲၤသူဝဲဒၣ်စံၣ်ညီၣ်ကွီၢ် လၢကဆၢတဲာ်န့ၢ်အီၤန့ၣ်လီၤ. တုၤမ့ၢ်လၢပှၤဒီမါဝၤခံဂၤအဂ့ၢ်ကျိၤဟးထီၣ်လၢတၢ်ချၢဘျီန့ၣ် ပှၤလဲၤ comment ဝဲဒၣ်အိၣ်ဒီဒူၣ်ညါက့ၤနၤ တနီၤနီၤန့ၣ်ဒီး သးကညီၤဘၣ်အါတံၢ် တၢ်ပိာ်မုၣ်တဂၤန့ၣ်က့ၤ အဝဲတဲဝဲဒၣ်ကကါအံၤ တဲဝဲဒၣ်ဘၣ်တဘၣ်အါတံၢ်န့ၣ် အကအိၣ်ဒီးအတၢ်ဆါတခါ ယိၤကိးဝဲဒၣ် ภาวะรังเกียจกิจกรรมทางเพศ တဲဝဲဒၣ် တၢ်ဆါတခါအံၤန့ၣ် မ့ၢ်ဝဲဒၣ်တၢ်သးဟ့ လီၢ်မံခိၣ်အတၢ်မံဃုာ်တၢ်ဆါ တဲဝဲဒၣ်အ ပြူက့ၤကလၤ တၢ်တခါန့ၣ် အိၣ်ဒီးတၢ်ဆါတခါန့ၣ် ကိးဂၤကိးဂၤ အဝဲန့ၣ်ဒုး နဘၣ်ဃုမၤတကတၢၢ်နီတဘျီလၢၤဘၣ် အဝဲန့ၣ် ဃုတဂၤမ့ၢ်ဘၣ်တၢ်ဆါတခါအံၤ ဃုတဂၤဘၣ်တၢ်ဆါတခါအံၤဒုး အဝဲန့ၣ်ဒုး ကဲထီၣ်ဘၣ်ပှၤတဂၤ ပှၤတနီၤတဲဝဲဒၣ်ကန့ၣ်မး ဒီးဘၣ်တဘၣ်တဲဝဲတၢ်ပိာ်မုၣ်တဂၤန့ၣ် ကအိၣ်ဒီး တၢ်ဆါတခါန့ၣ် ဝံၤဘျီန့ၣ်ဒီး အဝဲဒၣ်တနီၤနီၤဃီန့ၣ် တဲဝဲဒၣ်မ့ၢ်အမ့ၢ်က့ၤဧါနၤ မ့ၢ်အကဲ တၢ်လံၣ်အီၣ်လီအီၣ်လၢကဖျီသးအဂီၢ်ဃီဧါ ဒ်သိးလၢတၢ်ကစီၣ်လၢယတဲဂုာ်သုတခါန့ၣ် လၢ India ကီၢ်န့ၣ် ဖျီသး ဝံၤဘျီဒီး ဂဲၤဂဲၤဘၣ်လၢပှၤမၤဃီကန့ၣ်မး မ့ၢ်ကန့ၣ်ဃီဧါ ဖျီသးလၢကန့ၢ်က့အဂီၢ်လီၤ ဒ်န့ၣ်ဃီဧါ ကန့ၣ်မး အဃိသတးဒီးန့ၣ်ဒီး တနီၤနီၤဃီန့ၣ် တဲဝဲဒၣ်ပှၤပိာ်မုၣ်တနီၤနီၤန့ၣ် လိၣ်ဘၣ်စ့ကိၢ်ဂီၤ အဃိသတးဒီးန့ၣ်ဒီး ဃုကျိၣ်ဃုစ့တဘၣ်ဘၣ်ဒီး အဝဲသူဝဲဒၣ်လၢတၢ်တ့တၢ်ဖျီ ဒီးန့ၢ်ဘၣ်ကျိၣ်န့ၢ်ဘၣ်စ့ကအံၤ အိၣ်က့ၤ တဲဝဲဒၣ်ကန့ၣ်မး အဃိသတးဒီးန့ၣ်ဒီး တနီၤနီၤဃီန့ၣ် တဲဝဲဒၣ်မ့ၢ် ကူၣ်ဟံးတၢ်ထူးတၢ်တီၤဝံၤဘျီန့ၣ်ဒီး စံၣ်ဃီဧါ အဃိသတးဒီးန့ၣ်ဒီး အဝဲန့ၣ်အိၣ်ဝဲဒၣ်တၢ်ဂ့ၢ်အါမံၤအါမျိုးမး ဝံၤဘျီန့ၣ် တဲဝဲဒၣ်လၢအကတၢၢ်န့ၣ် มีผู้หญิงบางคนเพิ่งหย่าในตอนเช้า พอตอนบ่ายก็ไปจดทะเบียนกับชายคนใหม่แล้ว တနီၤနီၤန့ၣ် တဲဝဲဒၣ် ပှၤပိာ်မုၣ်တနီၤနီၤမး လီၤဖးဒီးအဝၤခါခါအံၤ ဟးခီလီၤ လဲၤကွဲးဒီးလံာ်ဖျီသး လံာ်တၢ်တ့တၢ်ဖျီဒီးပှၤပိာ်ခွါလၢအသီတဂၤ အကကန့ၣ် အိၣ်စ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤ ယဲဒၣ် ယနၢ်တပၢၢ်ဘၣ်နၤ ပိာ်မုၣ်အပၢ်ဒုးတဲဝဲဒၣ်လၢသးဖိဒီး အတၢ်အၢၣ်လီၤတူၢ်လိာ်အဲၣ်ဘၣ်ပိာ်ခွါလီၤမုၢ် လၢအသီသီခါလၢညါ ဘၣ်ဆၣ်သနာ်က့န့ၣ်ဒီး ဖျီသးဝံၤဘျီဒီး မၤသးဟးဟဲပအံၣ်ပအဲၣ်သးဘၣ်အၢက့ၤဝဲကန့ၣ်မ့ၢ်တၢ်န့ၣ်ဒုးလၢ ပိာ်ခွါတူၢ်ဝဲတကဲယံဘၣ် အဃိသတးဒီးန့ၣ်ဒီး မ့ၢ်အဂ့ၢ်အကျိၤဃီန့ၣ် တကွဲးဝဲဒၣ်လၢၤဘၣ် မ့ၢ်အဃ့လီၤဖးန့ၢ်ဧါတန့ၢ်ဧါဒုးတဲတဘၣ်ဘၣ် ဘၣ်ဆၣ်သနာ်က့ဒီးတဲဝဲဒၣ်အိၣ်လၢ တၢ်ဂ့ၢ်လိာ်သး လၢစံၣ်ညီၣ်ကွီၢ်အပတီၢ်ဒ်န့ၣ်လီၤ. ဒီးပြုၢ်က့ၤကလၤလီၤပူၤခိၣ်ဖျဲၣ်ခံယ့ၢ် ပှၤလၢကထီၣ်ဖိန့ၣ်မးဒီး သုတတိၤမၤကကါအံၤတဂ့ၤ ထီၣ်ပှၤခံနံၣ်တုၤတပၢတချုးဘၣ်ခါဒုး တၢ်ခါန့ၣ် တၢ်ဘၣ်ဒိဖးန့ၢ်ယၤဒီး မ့မ့ၢ်တၢ်တမံၤတၢ်တလၢ်ဒုး အပှၤမံန့ၢ်ဂဲၤန့ၢ်လၢၤဘၣ်ပှၤတဂၤ တၢ်တခါန့ၣ်ဒၣ် အဝဲ နကဘၣ်ကၠီၤမုၢ်ဂၤယဲၢ် ကဘၣ်ဘၣ်ဂီၢ်ယဲၢ် ထံၣ်ထံၣ် မ့ၢ်တဘၣ်ဂီၢ်ဘၣ်လၢ်ကျါ မ့မ့ၢ်လၢအိၣ်တဂၤတမံၤန့ၣ်ဒီး ပနၢ်ပၢၢ်သ့မး အအံၤဒၣ်ထီၣ်ပှၤလံဒီး ဒၣ်ခံနံၣ်ဧါဒုး တုၤတပၢတချုးဘၣ်ခါဒုး ဘၣ်ဒိဆါ ဒုးသ့ၣ်ညါတံၤသကိးထဲအံၤလီၤ တၢ်ဘျုး.